ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်, တဟါညါယအိၣ်ဒီးတၢ်ကစီၣ် update တခါန့ၣ် တၢ်ကစီၣ်တခါအံၤန့ၣ် အဝဲ ယဟံးန့ၢ်လၢ Matichon Online အဝဲ update ဝဲဒၣ်ပယီၤသုးလၢ အသံအဘၣ်ဒိဘၣ်ထံးအစံၣ်ဖျိး ဖဲဘျၢၣ်ဒိၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် Matichon Online ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ ฐานที่มั่นแตก ทหารเมียนมา 62 นาย มอบตัว วางอาวุธกับฝ่ายกะเหรี่ยง ขอข้ามเข้าเขตไทย အဝဲန့ၣ်ရှဲရှဲလီၤ. တဲဝဲဒၣ်လၢပယီၤသ့ၣ်တဖၣ်တုၤမ့ၢ်လၢအသုးကလၢၤသ့ၣ်ဖးကွံာ်တဘျီန့ၣ် ပယီၤသုးခဲလၢာ် 62 ဂၤ ဟဲဟ့ၣ်လီၤဝဲဒၣ်အသး ပာ်လီၤဝဲဒၣ်တၢ်စုကဝဲၤဒီးပှၤကညီ ခီပညီန့ၣ် ဟဲပာ်လီၤတၢ်စုကဝဲၤလၢကညီသုးပာ်ဖှိၣ်သ့ၣ်တဖၣ်အစုပူၤ ဝံၤဘျီန့ၣ် အသုဝဲသ့ၣ်တဖၣ် ဃ့ခီဃီၤဝဲဒၣ်လၢယိၤကီၢ်တကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်တခါန့ၣ်ဒုးလီၤတံၢ်လီၤဆဲးဂ့ၤထီၣ်တစဲးဖိ, တၢ်ကစီၣ်ကွဲးလီၤဝဲဒၣ်ဖဲ 24 5 2025 ဖဲမုၢ်ဃ့လီၤ 2 နၣ်ရံၣ်အမံးနံး 40 ဖဲအပူၤကွံာ်အမံးနံး 20 အံၤလီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 24 5 2025 ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢထံဆၢကီၢ်ဆၢ လၢတၢ်အကီၢ်ရ့ၣ်တကပၤ ဒ်သိးဒီးပသ့ၣ်ညါအသိး တဲဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ် KNLA လၢအသုဝဲမ့ၢ်ဝဲဒၣ်သုးရ့ၣ် 28 သုးက့ 6 ပာ်ဖှိၣ်ထီၣ်လိာ်ဝဲဒၣ်အသးဒီး PDF အသုးသ့ၣ်တဖၣ် တဲဝဲဒၣ်ပှၤနီၣ်ဂံၢ်န့ၣ် ခဲလၢာ် ကညီသုးပာ်ဖှိၣ်တကပၤန့ၣ် ကအိၣ်အဂၤ 500 ညါ လၢတၢ်ဟူးဂဲၤဝဲဒၣ်ဖဲဘျၢၣ်ဒိၣ်တဘျီညါအံၤန့ၣ် တၢ်ကစီၣ်ကွဲးကဒီးဝဲတဲဝဲဒၣ် ကညီသုးပာ်ဖှိၣ်သ့ၣ်တဖၣ်အဂၤ 500 ဃၣ်ဃၣ်န့ၣ်ဒီး နုာ်လီၤတပျံၤဝဲဒၣ် ပယီၤသုးကလၢၤနီၣ်ဂံၢ် 8 ခီၣ်ချ့သုးရ့ၣ် 104 ဝံၤဘျီန့ၣ် အိၣ်ဝဲဒၣ်လၢဘျၢၣ်ဒိၣ် လၢစူကါရံၤ လၢရၤမတံတကပၤ အိၣ်တခီတဝၢ်လီၤဝဲဒၣ်အသးဒီး ယိၤကီၢ်သဝီဝ့နးနး ဒီးတဲဝဲဒၣ်လၢတၢ်လီၢ်တတီၤန့ၣ် ဒ်သိးဒီးပသ့ၣ်ညါအသိးန့ၣ်ဒီး ကညီသုးမၤန့ၢ်ကွံာ်ဝဲဒၣ်လၢာ်လၢာ်ဆ့ဆ့လံန့ၣ်လီၤ. တၢ်ကစီၣ်ပိာ်ထွဲထီၣ်အခံတဲဝဲဒၣ် ล่าสุด အခီပညီကိၢ်ကိၢ်လၢၤလၢၤ ဒ်သိးဒီးပသ့ၣ်ညါဘၣ်အသိးန့ၣ် တဲဝဲပယီၤသုးခဲလၢာ် 62 ဂၤ အသုဝဲသ့ၣ်တဖၣ်န့ၣ် စိာ်ဃုာ်ဝဲဒၣ်ဒီးတၢ်ကစီၣ် ဝံသးစူၤ ဒီးတၢ်စုကဝဲၤသ့ၣ်တဖၣ် ဟဲဟ့ၣ်လီၤဝဲဒၣ် အတၢ်စုကဝဲၤခဲလၢာ်ခဲဆ့ဆူ ကညီတၢ်ထူၣ်ဖျဲးသုးမုၢ်ဒိၣ် သုးပာ်ဖှိၣ်သ့ၣ်တဖၣ်စုပူၤတဲဝဲ 62 ဂၤန့ၣ် တဂၤဒီးကျိတဂၤဒီးဝၣ် ဟဲအးလီၤက့ၤဝဲဒၣ်လၢကညီသုးသ့ၣ်တဖၣ်အစုပူၤ ပာ်လီၤအတၢ်စုကဝဲၤ အခီပညီန့ၣ်ဒီး တူၢ်စိဝဲဒၣ်လၢာ်လၢာ်ဆ့ဆ့န့ၣ်လီၤ. ဝံၤဘျီန့ၣ် တဲဝဲဒၣ် လၢကညီသုးတကပၤတခီ အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ် ပဝဲဒၣ်သနာ်က့ ဒ်သုးအတၢ်သိၣ်တၢ်သီအိၣ်အသိးန့ၣ် ကွဲးဝဲဒၣ်လၢယိၤကးအံၤ တဲဝဲဒၣ် ซึ่งฝ่ายต่อต้านยอมรับตามธรรมเนียมของทหาร ไม่ทำร้ายทหารเมียนมา แต่ทำการปลดอาวุธ န့ၣ် တဲဝဲဒၣ်လၢကညီသုးတကပၤဃီန့ၣ် ဒ်သုးအတၢ်သိၣ်တၢ်သီအိၣ်အသိးန့ၣ် ပှၤဟဲဟ့ၣ်လီၤပှၤသးကကးအံၤ တဲဝဲဒၣ် ပတမၤဆါ ပတမၤဒၢၣ်အီၤဘၣ်, ဘၣ်ဆၣ်သနာ်က့ ပကဘၣ်ဟံးဃာ်အတၢ်စုကဝဲၤသ့ၣ်တဖၣ်ခဲလၢာ် တဲဝဲဒၣ်. ဝံၤဘျီန့ၣ် ပယီၤသုးသ့ၣ်တဖၣ်န့ၣ်ဒီး တုၤမ့ၢ်လၢအဝဲ ဟ့ၣ်လီၤဝဲဒၣ်အတၢ်စုကဝဲၤ, ဟဲပာ်လီၤဝဲဒၣ်တၢ်စုကဝဲၤလၢကညီသုးပာ်ဖှိၣ်သ့ၣ်တဖၣ်အစုပူၤခဲလၢာ်ဝံၤဘျီန့ၣ် အသုဝဲအနီၢ်ကစၢ်ဒၣ်ဝဲ ပယီၤသုးသ့ၣ်တဖၣ်န့ၣ် အိၣ်ဒီးအတၢ်အိၣ်အပကတဲဒ်လဲၣ် အသုဝဲတိာ်ပာ် အိၣ်သးအိၣ်ဝဲဒၣ်လၢကဟဲခီဃီၤဝဲဒၣ်လၢယိၤကီၢ်တကပၤ, အဃိသတးဒီးန့ၣ် ဆဲးကျိးဝဲဒၣ်ဒီးယိၤသုးဖးကံၣ် เฉพาะกิจราชมนู ဃ့ခီဃီၤဝဲဒၣ်လၢအံၤတကပၤ, တီတီၢ်ဝဲဒၣ်ပှၤခီထံအလီၢ်ဖဲသဝီဝ့ၢ်နးနးန့ၣ်လီၤ. တုၤမ့ၢ်လၢဆဲးကျိးလိာ်သးလၢယိၤဘျီဒံးဒီး မၤတဘၣ်ဘၣ်, လၢယိၤတကပၤသနာ်က့န့ၣ်ဒီး တၢ်ကီတၢ်ခဲအိၣ်ထီၣ်လၢန့ၣ်တကပၤဒီး အသုဝဲသနာ်က့တဲဝဲဒၣ် ဘၣ်တူၢ်လိာ်အသုဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ယိၤတၢ်ကစီၣ်ကွဲးဝဲဒၣ် ฝ่ายทหารไทยได้ควบคุมตัวไว้ทั้งหมด ဟံးဃာ်ပယီၤသုး 62 ဂၤအံၤခဲလၢာ်ခဲဆ့န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ် အနီၢ်ကီၢ်န့ၣ် တဲဝဲဒၣ်လၢပယီၤသုးလၢအအိၣ်လၢ သ့ၣ်ဘီဘိသုးကလၢၤတဖျၢၣ်အံၤခဲလၢာ်န့ၣ် ပှၤနီၣ်ဂံၢ် 84 ဂၤ, 84 ဂၤ အသုဝဲဟဲဆီလီၤဝဲဒၣ်အသုးကလၢၤတဖျၢၣ်အံၤ တုၤလၢအပူၤကွံာ် 2 နံၣ်လံ. ခဲခါအံၤန့ၣ်ဒီး 25 အတၢ်န့ၣ်ကဘၣ်ဖဲ 23 ဖဲ 23 နံၣ်စးထီၣ်တဲဝဲဒၣ် ဝံသးစူၤဖဲ 23 အသုဝဲဟဲဆီလီၤဝဲဒၣ်သးဖဲဘျၢၣ်ဒိၣ်န့ၣ်, ဖဲဘျၢၣ်ဒိၣ်န့ၣ် ဝံၤဘျီန့ၣ် ဟဲသးခီဖျိလၢတဲဝဲဒၣ် แต่ถูกฝ่ายต่อต้านไปโจมตีเพื่อยึดแต่ไม่สำเร็จ แจ้งว่าทหารเมียนมา 84 นายได้ตั้งฐานปฏิบัติการอยู่ในพื้นที่ မ့ၢ်လံ အိၣ်ဝဲဒၣ်ဖဲန့ၣ် လၢအပူၤကွံာ်န့ၣ် တဲဝဲဒၣ်လၢ ကညီသုးန့ၣ် လဲၤခးအသုဝဲသ့ၣ်တဖၣ်တဘျီလံ, ဘၣ်ဆၣ်နာ်က့ဒီး ခးဝဲဒၣ်ပယီၤသုးသ့ၣ်တဖၣ်အံၤန့ၣ် တဖျိးဘၣ်, တဖျိးဘၣ်. ဘၣ်ဆၣ်နာ်က့တုၤမ့ၢ်လၢတၢ်တဝီညါအံၤ ကညီသုးပာ်ဖှိၣ်သ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်လီၤကျဲၤလီၤ မုၢ်မုၢ်နီၢ်နီၢ်, မုၢ်မုၢ်နီၢ်နီၢ်အဃိသတးဒီးန့ၣ် ပယီၤသုးသ့ၣ်တဖၣ်အံၤန့ၣ်ဒီး ခီၣ်ဝဲဒၣ်တန့ၢ်ဘၣ်, တြီဆၢဝဲဒၣ်ကညီသုးသ့ၣ်တဖၣ်န့ၣ် တပ့ၢ်ဘၣ်. အဃိန့ၣ်ဒီး အသုဝဲသ့ၣ်တဖၣ် ဘၣ်ဟ့ၣ်အဃၣ် ဘၣ်ဃ့ပာ်လီၤဝဲဒၣ်တၢ်စုကဝဲၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ် ฝ่ายเมียนมาได้รับบาดเจ็บเล็กน้อย 11 คน ပယီၤသုးတဘျီညါအံၤန့ၣ်ဒီး ဘၣ်ဒိဝဲဒၣ် ဒိၣ်ခိၣ်ဒိၣ်ဆံးန့ၣ် 11 ဂၤ, နးတချုးန့ၣ် လွံၢ်ဂၤ, သံဝဲဒၣ်လၢတၢ်ဒုးပူၤန့ၣ် 18 ဂၤ တဲဝဲဒၣ်, စံၣ်ဖျိးကွံာ်ဝဲဒၣ်လၢတၢ်လီၢ်အဂၤန့ၣ် လွံၢ်ဂၤန့ၣ်လီၤ. အဝဲန့ၣ်တၢ်ကစီၣ်ကွဲးဝဲဒၣ်ကန့ၣ်, ဝံၤဘျီန့ၣ်ဒီးတဲဝဲဒၣ်လၢ လၢအဟဲခီဂီၤလၢယိၤကီၢ်သ့ၣ်တဖၣ်န့ၣ်ဒီး ယိၤသုးဖးကံၣ် ဆဘီကံၣ်ရၣ် ဆမနူၤန့ၣ်ဒီး ဘၣ်အံးထွဲကွၢ်ထွဲဝဲဒၣ် ဒ်သိးဒီးတူၢ်လိာ်ဝဲဒၣ် ပှၤကညီ လၢအဟဲစံၣ်တၢ်ဒုးသ့ၣ်တဖၣ်န့ၣ်လီၤ. ဘၣ်ဃုန့ၢ်ဝဲဒၣ်တၢ်အီၣ်တၢ်အီ တၢ်အိၣ်တၢ်ဆိးအလီၢ် ဝံၤဘျီန့ၣ်ဒီးတဲဝဲဒၣ်လၢ ကကွၢ်သုးကျဲၤက့ၤဝဲဒၣ်ဆူမဲာ်ညါတပတီၢ်န့ၣ်လီၤ. ယဆိကမိၣ်သးတၢ်တခါန့ၣ်ဒီး အဝဲကဘၣ်ဆဲးကျိးဝဲဒၣ်ဒီး ပယီၤတကပၤ, ဝံၤဘျီန့ၣ်ဒီး ကလဲၤဟ့ၣ်လီၤက့ၤဒါက့ၤဝဲဖဲလဲၣ်န့ၣ်ဒီး ကွၢ်ဖဲအသုဝဲသ့ၣ်တဖၣ်ကမၤကအီၣ်ဝဲဒၣ်န့ၣ်လီၤ. ယဆိကမိၣ်သးကဘၣ်မ့ၢ်လၢရၤမတံ တိၤခိၣ်တဘိဧါ ခံဘိတဘိဧါ တတီတီလီၤ. ကဘၣ်က့ၤဟ့ၣ်လီၤက့ၤဒါက့ၤဝဲဖဲန့ၣ်လီၤ. ဒီးပှၤအဂၤပှဲၤဒုးဆိကမိၣ်သးလၢတမ့ၢ်လၢယိၤကလုၢ်အီၣ်ဖးထီဖးယွဲဝဲဒၣ်ဘၣ်. အဝဲကဘၣ်က့ၤဆှၢဝဲဒၣ်လီၤ. တၢ်ကစီၣ်န့ၣ်ဒီး ကွဲးဃာ်ဝဲဒၣ်အကံၢ်အလဲန့ၣ် အိၣ်ဒၣ်ဝဲန့ၣ်လီၤ. မ့ၢ်ဘျီလၢကတၢၢ်န့ၣ်ဒီး တဲဝဲဒၣ်လၢတမံၤဂ့ၤတလါဂ့ၤ တၢ်အိၣ်သးခဲခါအံၤန့ၣ်ဒီး ယိၤသုးပာ်ဖျါထီၣ်ဝဲဒၣ်လၢ တၢ် ပကတဲတ့ၢ်မးလၢတဘျ့တဆီဒံးဘၣ် ခဲခါအံၤန့ၣ် လီၤဆီဒၣ်တၢ်လၢမုၢ်လုၢ်ဆဲး ထံဝၣ်ခီကညီကီၢ်တကပၤ ဝံၤဘျီန့ၣ်ဒီးလၢ အဝဲဒၣ် บ้านรวมไทยพัฒนา လၢဖိဖြး လၢမျီၢ်ဟံၣ်လၢန့ၣ်တကပၤသနာ်က့ ပယီၤသုးကလၢၤအိၣ်ဒံးခံဖျၢၣ်ဒံး တဲဝဲ တၢ်ဖ့ၣ်ဆၢကစးထီၣ် ဒ်အမ့ၢ်ဝဲဒၣ်ကနဲလ့တတီၤ ဒီးသ့ၣ်ဘီဘိတတီၤန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးခဲခါအံၤန့ၣ်ဒုး ဘျၢၣ်ဒိၣ်ဒုးဖျိးလံ ဘျၢၣ်ဒိၣ်ဖျိးလံန့ၣ် အိၣ်တ့ၢ်က့ၤဝဲဒၣ် သ့ၣ်ဘီဘိတတီၤ ဒီးကနဲလ့တတီၤန့ၣ်လီၤ. ကနဲလ့တတီၤန့ၣ်ဒုး ဒ်သိးဒီးယသ့ၣ်ညါဘၣ်န့ၣ် ပှၤလဲၤ ဆဲးတရူးပၠးတဝီခံဝီလံယဲ တၢ်မ့ၢ်တၢ်ပှၤတမၤမူမၤနီၢ်ဘၣ်မး ပှၤကတၢၢ်ရၣ်နၤဧၢ ဒူစဲးဃဲးကလၤယဲလီၤ တဲဝဲတၢ်တတီၤန့ၣ် အဃိသတးဒီးန့ၣ်ဒုး ယဆိကမိၣ်သး ပှၤမ့ၢ်မၤဘၣ်ဖုးန့ၣ်ဒုး သ့ၣ်ညါမိၢ်ဖးလီၤ ဒီးပှၤကဘၣ်မၤတၢ်ဃီ ဘၣ်မနုၤဃိသတးလဲၣ် ထံဆၢကီၢ်ဆၢန့ၣ်ဒုး တၢ်ပှၤအိၣ်ဒီးတၢ်တိာ်ပာ်လၢပှၤကရှဲကွံာ်ဝဲဒၣ်ခဲလၢာ်လီၤ. ပှၤတပာ်ဆွံဝဲဒၣ်ဘၣ် ပှၤကဘၣ်ကျဲၤကွံာ်ဝဲဒၣ်လီၤ. အဃိသတးဒီးန့ၣ်ဒီး တၢ်စးထီၣ် ကစးထီၣ်ဟူးဂဲၤကဒီးဆံးလဲၣ်ခီန့ၣ်ဒုး ပတဲတသ့ဘၣ်. အဝဲအံၤမ့ၢ်ဝဲဒၣ် ဘၣ်ဃးဒီးဘျၢၣ်ဒိၣ် တၢ်ကစီၣ်ပိာ်ထွဲလၢယိၤပာ်ဖျါထီၣ်ဝဲဒၣ် ပယီၤအနီၣ်ဂံၢ်နီၣ်ဒွးလၢအဟဲစံၣ်ဃီၤဟဲခီဃီၤဝဲဒၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.